ကဲ တချုးလၢပလဲၤလၢ တၢ်သးခုကစီၣ်တနံၤညါအံၤဘၣ်နီၤ, အဝဲတၢ်မၤလိလွံၢ်တနံၤညါအံၤ, ယအဲၣ်ဒိးသံကွၢ်ကဒီးတၢ်သံကွၢ်တဖျၢၣ်လီၤ. ဒ်သိးဒီးပကနၢ်ပၢၢ်ဝဲဒၣ် အဝဲတၢ်လၢပမၤအီၤတဖၣ် အလုၢ်အပှ့ၤအခီပညီ, အဝဲတဘျီညါဒီး ယကသံကွၢ်လၢ အဝဲဒၣ်ပသရၣ်မုၣ်နီၤ, ပသရၣ်မုၣ် မိၢ်မိၢ်ဘံ အဝဲကတဲဘၣ်ပှၤဒ်, ကဲလၢ မးသဲဆၢဒိၣ် 4 န့ၣ် 18 ဒီး 19 န့ၣ် ကစၢ်ယ့ၣ်ၡူးခရံာ်ကိးဝဲဒၣ် အတၢ်မၢဖိတၢ်တိာ်န့ၣ်မ့ၢ်မနုၤလဲၣ်. တၢ်လၢကစၢ်ယ့ၣ်ၡူးခရံာ်ကိးပှၤ အတၢ်တိာ်န့ၣ်မ့ၢ်မနုၤလဲၣ်. မိၢ်မိၢ်ဘံကတဲယၤဘၣ်ဒ်နီၤ ကစၢ်ယ့ၣ်ၡူးခရံာ်ကိးနၤမ့ၢ်နီၤ, လၢနဟဲထီၣ်ဝဲဒၣ်လံာ်စီဆှံကၠိ KHTS န့ၣ် နတၢ်တိာ် အတၢ်တိာ်မ့ၢ်မနုၤလဲၣ်. အဝဲန့ၣ် ဒီးကစၢ်ယ့ၣ်ၡူးခရံာ်ကိးတၢ်မၢဖိန့ၣ်ဒ်သိးသိးလီၤ. အတၢ်တိာ်မ့ၢ်မနုၤလဲၣ်. မၤတၢ်သးခုကစီၣ်, မၤတၢ်သးခုကစီၣ်, စ့စ့ဖိလီၤ, မၤတၢ်သးခုကစီၣ်, ပှၤဒီးနၢ်ဟူလီၤနီၤ. ကဲ အဃိန့ၣ် ပကမၤလိသကိးနီၤ တဟါညါ ပကမၤလိအါထီၣ်တၢ်ဂ့ၢ်တၢ်ကျိၤ, ဒီးပကဟံးန့ၢ် အဝဲတၢ်ဆၢကတီၢ်တကတီၢ်ညါအံၤ ယနာ်လၢ ကကဲထီၣ်တၢ်ဆိၣ်ဂ့ၤဆိၣ်ဝါသကိးမ့ၢ်နီၤ. ကဲ အဝဲဒၣ်တနံၤညါအံၤန့ၣ် ပကမၤလိဝဲဒၣ် ပှၤတစူၢ်နာ်တၢ်တဖၣ်အနီၢ်သးတၢ်အိၣ်သးဃုမံၤ, ပှၤတစူၢ်နာ်တၢ်တဖၣ်အနီၢ်သးတၢ်အိၣ်သးဃုမံၤ, နီၢ်ကီၢ်ဒီးအနီၢ်သးတၢ်အိၣ်သးတအိၣ်ဒီဒူၣ်ညါမး ပှၤတစူၢ်နာ်တၢ်ဘၣ်န့ၣ်, အမ့ၢ်အီၤဒီး ပဃုထၢထီၣ်လၢအရ့ဒိၣ်န့ၣ်ဃုမံၤ, အဝဲန့ၣ် တၢ်ဃုမံၤန့ၣ် မ့ၢ်ဝဲဒၣ်တၢ်ဟးဂီၤ အတၢ်အိၣ်သးဃုမံၤလၢအဘၣ်ပှၤတဂၤဘၣ်တဂၤ ဒီးစၢၤသွဲၣ်တဖၣ် လၢအတစူၢ်တနာ်က့ၤတၢ်ဘၣ်နီၤ. အဝဲန့ၣ်တၢ်ဃုမံၤ, အဃိဒီး ပဝဲပှၤစိာ်တၢ်သးခုကစီၣ်တဖၣ်န့ၣ် ပကဘၣ်အိးထီၣ်ပမဲာ်, အဝဲပကဘၣ်ထံၣ်တၢ်ဝဲ, အဝဲန့ၣ် ဃုမံၤ, ယကလဲၤလၢတၢ်ဂ့ၢ်တၢ်ကျိၤဆိလီၤနီၤ, လၢတၢ်ဂ့ၢ်တၢ်ကျိၤဝံၤမးဒီး ပကတိၤသကိး, ကဲ အဝဲဒၣ်ယိၤဟၣ်အဆၢဒိၣ် 8:44, တၢတမံၤန့ၣ် အဝဲ မ့ၢ်ဝဲဒၣ် မုၣ်ကီၤလံၢ်တၢ်မၤ, ဒီးမုၣ်ကီၤလံၢ် မုၣ်ကီၤလံၢ်မ့ၢ်အကစၢ်, တၢ်တခါအံၤဒီး ပှၤနၢ်မုာ်ဂၤတမုာ်ဂၤတဲတဘၣ်ဘၣ်, လံာ်စီဆှံတဲဝဲဒ်န့ၣ်လီၤ. ပှၤလၢတစူၢ်တနာ်တၢ်ဘၣ်န့ၣ် လံာ်စီဆှံတဲဝဲလၢ အဝဲအိၣ်လၢမုၣ်ကီၤလံၢ်တၢ်ပၢတၢ်ဆှၢပူၤဒီးနၢ်ဝဲတပၢၢ်ဘၣ်, ဒီးအဝဲန့ၣ်တခါန့ၣ် တၢ်တခါအံၤနီၤ, အဃိဒီးန့ၣ် တၢ်တခါအံၤမ့ၢ်တၢ်လၢ အဝဲတၢ်လၢ မုၣ်ကီၤလံၢ်န့ၣ် အမ့ၢ်တၢ်နီၢ်ကီၢ်လီၤ. အဝဲပှၤမ့ၢ်တဲလၢသရၣ်ယွၤထူတဂၤ တနံၤနံၤဒီးတဲမုၣ်ကီၤလံၢ် ခံနံၤနံၤမုၣ်ကီၤလံၢ်, အဝဲမ့ၢ်တဲဒီးတဲဒၣ်ဝဲ, နာ်က့န့ၣ် အဝဲလံာ်စီဆှံတဲဝဲနီၢ်ကီၢ်လီၤ. ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်လီၤတၢ်တခါအံၤ, တချုးလၢအဝဲနုာ်လီၤလၢတၢ်သးခုကစီၣ်ပျီ တချုးလၢအဝဲကလဲၤဆူတၢ်သးခုကစီၣ်ပျီ, မးသဲဆၢဒိၣ် 4 န့ၣ် အဝဲကွၢ်ဆၢၣ်မဲာ်ဒီး အဝဲဒုၣ်တၢ်အီၣ်တၢ်အီအနံၤ 40 အနၤ 40 ဝံၤန့ၣ် အဝဲကွၢ်ဆၢၣ်မဲာ်ဒီးမုၣ်ကီၤလံၢ်အတၢ်ဟဲတၤတၢ်ဒီး အဝဲန့ၣ်ပကစၢ်ယ့ၣ်ၡူးခရံာ်နီၢ်ကစၢ်လီၤနီၤ. ပှၤမ့ၢ်တဲလၢယတဲကြီဒၣ် ပှၤမ့ၢ်တဲလၢယတဲမုၣ်ကီၤလံၢ်ဒီယုၢ်ဒီး တဲဒၣ်ဝဲ တဘၣ်နီတမံၤဘၣ်. ကစၢ်ယွၤန့ၣ် ကစၢ်ယွၤကလုၢ်ကထါလီၤတဲဘၣ်ဝဲတၢ်ခူသူၣ်တခါအံၤ, တၢ်လၢမုၣ်ကီၤလံၢ်န့ၣ် အမ့ၢ်မနုၤလဲၣ်န့ၣ် တဲဝဲဒၣ်, တၢန့ၣ် အဝဲမၤခံးလီၤပှၤတစူၢ်တနာ်တၢ်ဘၣ်အသး ဒီးဒ်သိးအသုတသ့ၣ်ညါယွၤတၢ်သးခုကစီၣ်လီၤတဂ့ၤ. ပမ့ၢ်တဲလၢအဂၤတဘိန့ၣ် မုၣ်ကီၤလံၢ်န့ၣ် အတပျံၤတၢ်နီတမံၤဘၣ်, အပျံၤတၢ်သးခုကစီၣ်လီၤ. တၢ်သးခုကစီၣ်လၢအမ့ၢ်ပှၤလၢအသ့ၣ်ညါကစၢ်ယ့ၣ်ၡူးခရံာ်အစိကမီၤရဲၣ်နီၤ အဝဲပျံၤဝဲ. နဒိၣ်တၢ်ဂ့ၤ, နစ့အိၣ်, နဟံၣ်ဒိၣ်ကျိၤသါ, တပျံၤဘၣ်. အဝဲမၤန့ၢ်ခဲလၢာ်လီၤ. အဝဲမၤတန့ၢ်ဘၣ်တခါလၢ တၢ်သးခုကစီၣ် နမ့ၢ်အိၣ်လၢနပူၤတခါလီၤ မုၣ်ကီၤလံၢ်မၤတန့ၢ်ဘၣ်. အဝဲန့ၣ် အဃိန့ၣ်ဒီး နကွၢ်လၢဘူးကတၢၢ်လီၤနီၤ, လၢခီၣ်ထံးလံၤလံၤလံ ပမၤလိမဟါကၢန့ၣ် လၢ 1 မိၤၡ့ဆၢဒိၣ် 3 လံၤလံၤလံ, အဝဲန့ၣ်မုၣ်ကီၤလံၢ်မၤတၢ် ဒီးပှၤဟီၣ်ခိၣ်ဖိ ဘၣ်ကီဘၣ်ခဲ စးထီၣ်, ဒီးလၢကစၢ်ယ့ၣ်ၡူးခရံာ်ဟဲကၠီၤတၢ်လဲၣ်န့ၣ် အဝဲဟဲဒၣ် အဝဲမၤတၢ်လၢကစၢ်ယ့ၣ်ၡူးခရံာ်ဒၣ်, အဝဲန့ၣ်မုၣ်ကီၤလံၢ် ကလၤတံ ဆၢဒိၣ် 1:8 တဲဝဲဒၣ်, အဝဲစံၣ်တဲၤတဲလီၤတၢ်လၢအတမ့ၢ် လၢအမ့ၢ်တၢ်အဂၤ, တၢ်လၢအတမ့ၢ်တၢ်သးခုကစီၣ်ဘၣ်. အဝဲပဘၣ်ပလီၢ်သး ပှၤလၢပှၤဂဲၤဆၢထၢၣ်လၢပျဲၢ်စီၤခိၣ် လၢကစၢ်ယွၤမဲာ်ညါတဖၣ်န့ၣ် ပမ့ၢ်ကတိၤတၢ်လၢတၢ်အဂၤ ပမ့ၢ်တကတိၤလၢတၢ်သးခုကစီၣ်ဘၣ်န့ၣ် ပဘၣ်ပလီၢ်သး. အဝဲအံၤန့ၣ် မုၣ်ကီၤလံၢ်မၤတၢ်သ့မး, ပမ့ၢ်ဟးကတိၤလၢတၢ်အဂၤ ပမ့ၢ်ဟးကတိၤလၢတၢ်လီၤနံၤ ပမ့ၢ်ဟးကတိၤလၢ အဝဲ တၢ်လၢတဘၣ်လိာ်သးလၢလံာ်စီဆှံဘၣ်, တၢ်လၢတမ့ၢ်ယွၤအဲၣ်ဒိးဘၣ်သ့ၣ်တဖၣ်န့ၣ်, အဝဲန့ၣ် ပှၤလၢပှၤစိာ်တၢ်သးခုကစီၣ်တဖၣ်န့ၣ် ကဘၣ်ပလီၢ်သး. ဒီးသၢမံၤတမံၤန့ၣ် တၢ်ဒၣ်မ့ၢ်ကွၢ်က့ၤလၢ ပှၤလၢပှဲၤဒီးတၢ်အၢတၢ်သီခဲလၢာ်, ပှၤဘူးကဒါက့ၤယွၤအကျဲ, တၢ်အၢတၢ်သီအိၣ်လၢအကံၢ်ပူၤနီၤ, အဝဲန့ၣ်မုၣ်ကီၤလံၢ်. အဃိဒီး ပှၤလၢလီၤဖးဒီးကစၢ်ယွၤတဂၤ, အဝဲန့ၣ် တၢ်တခါအံၤန့ၣ် ကမၤတၢ်အဆိကတၢၢ်လီၤ. တၢ်တခါအံၤမၤတၢ်ဆိကတၢၢ်လီၤ. ပှၤလၢတစူၢ်တနာ်တၢ်ဘၣ်န့ၣ် တၢ်တခါအံၤမၤတၢ်ဆိကတၢၢ်လီၤ. အဃိဒီး အဝဲန့ၣ် မ့ၢ်တၢ်တတၢထံၣ်, ပှၤနီၢ်သးတၢ်အိၣ်သးတတၢထံၣ်န့ၣ် မုၣ်ကီၤလံၢ်မၤတၢ် ဒီးမုၣ်ကီၤလံၢ်ပၢတၢ် ဒီးမုၣ်ကီၤလံၢ်ကဲထီၣ်အကစၢ်လီၤ. အဃိဒီး ကစၢ်ယ့ၣ်ၡူးခရံာ်အဝဲတဲဝဲဒၣ် စီၤလဲၣ်, အဝဲဒၣ် အဝဲတဲဝဲ ပှၤဖၤရံၤၡဲတဖၣ်န့ၣ် အဝဲတဲဝဲ အဂ့ၢ်ဒ်အံၤ, သုမၤမုၣ်ကီၤလံၢ်တၢ်မၤ ဒီးသုတသ့ၣ်ညါလီၤသုသးဘၣ်, ဒီးသုပၢ်မ့ၢ်မုၣ်ကီၤလံၢ်လီၤ. အဝဲန့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲတဲလီၤ. အဃိဒီး အဝဲန့ၣ် ပှၤလၢတစူၢ်တနာ်တၢ်ဘၣ်န့ၣ် အဝဲမၤတၢ်လီၤ. အမၤတၢ်လၢအပူၤလီၤ. ပှၤစူၢ်နာ်တၢ်နာ်က့န့ၣ် အဝဲမၤတၢ်လီၤ. ကစၢ်ယ့ၣ်ၡူးခရံာ်နာ်က့ အဝဲဟဲမၤလီၤ. အဃိဒီး တၢ်တခါအံၤမ့ၢ်တၢ်ဂ့ၢ်ဖးဒိၣ်တခါလီၤ. မုၣ်ကီၤလံၢ် အဝဲမၤတၢ်လၢသူၣ်လၢသး, အဝဲမၤတၢ်လၢသူၣ်လၢသး ပတထံၣ်ဘၣ်. အဃိန့ၣ် ပလိၣ်ဘၣ် တၢ်သးခုကစီၣ်နီၢ်နီၢ်, အဝဲန့ၣ်တခါ, ခံထံၣ်တထံၣ်န့ၣ် အမ့ၢ်ဝဲဒၣ် ခံမိၤၡ့ ဆၢဒိၣ် 20 ဆၢဖိ 4 တုၤလၢ 5 န့ၣ်, ပှၤလၢအတစူၢ်တနာ်တၢ်ဘၣ် အနီၢ်သးတၢ်အိၣ်ခံမံၤတမံၤန့ၣ်, အဝဲ အလဲၤက့ၤဆူ တၢ်ဟးဘူၣ်ထီၣ်ဘါထီၣ်တၢ်အဂုၤအဂၤ, ကစၢ်အဂုၤအဂၤ, တၢ်ပီးတၢ်လီအဂုၤအဂၤသ့ၣ်တဖၣ်, ကဲထီၣ်က့ၤအကစၢ်. အဝဲ တၢ်တခါအံၤန့ၣ် ဘၣ်မနုၤလၢပှၤကညီအံၤန့ၣ် အဝဲအသးသူသးဒီးကစၢ်ယွၤလဲၣ်. ဒီးဘၣ်မနုၤလၢအဝဲဘၣ်ဟးဃုဘါထီၣ်တၢ်အဂုၤအဂၤလဲၣ်. ခီဖျိလၢ ကစၢ်ယွၤတဲဝဲဒၣ်တဘျီခါန့ၣ်နီၤ, ကစၢ်ယွၤတ့လီၤပှၤကညီအံၤန့ၣ် ထဲလၢ အဝဲကဘူၣ်ထီၣ်ဘါထီၣ်ကစၢ်ယွၤသ့, ဒီးကအိၣ်ဒီးနီၢ်သး, ဒီးအကသ့ၣ်ညါဆၢက့ၤကစၢ်ယွၤ, ဒီးနီၢ်သးအတၢ်မူမ့ၢ်နီၤ. အဃိဒီး ပှၤကညီအံၤန့ၣ် ကွၢ်ဖဲကမ့ၢ်န့ၣ် အဝဲသးသူသးဒီးကစၢ်ယွၤလီၤ. တဂၤဂၤန့ၣ် အဝဲကဟးဃုကစၢ်လီၤ. အဃိဒီး တၢ်ကီတၢ်ခဲလၢအဟးဃုကစၢ်တဘၣ်ဘၣ်တခါန့ၣ် ကဲတၢ်ကီတၢ်ခဲ. ကဲ, ပှၤကညီတသ့ၣ်ညါဘူၣ်ထီၣ်ဘါထီၣ်ကစၢ်ယွၤလၢအတ့လီၤအီၤဘၣ်. မ့မ့ၢ်တခီန့ၣ် အဝဲဘူၣ်ထီၣ်ဘါထီၣ်က့ၤတၢ်လၢကစၢ်ယွၤတ့လီၤအီၤ, မ့ၢ်နၢ်ပၢၢ်တဲတဘၣ်ဘၣ်. ကစၢ်လၢတ့လီၤဝဲဒၣ်ပဝဲတဂၤအံၤန့ၣ် ပတဘူၣ်ထီၣ်ဘါထီၣ်, ပလဲၤဘူၣ်ထီၣ်ဘါထီၣ်လၢ တၢ်ဘၣ်တ့လၢကစၢ်ယွၤတ့လီၤ. အဝဲန့ၣ် ယၤန့ၣ် ယတဲလီၤယသးလီၤ, ယတဲလီၤယကစၢ်သးလီၤ. တဘျီခါန့ၣ် ယမ့ၢ်ပှၤဒ်န့ၣ်လီၤ. အဝဲ ဘါယွၤ, အဝဲဘံလၢမံၤတတၢၢ်န့ၣ် မၤစၢၤယၤတသ့နီတမံၤဘၣ်. အဝဲန့ၣ် ပှၤတနီၤနီၤဒီး ယဆိကမိၣ် လံာ်စီဆှံကၠိဖိတဖၣ်ကပာ်သူၣ်ပာ်သးမး တၢ်တခါအံၤနီၤ. အဝဲတၢ်တခါအံၤ ပကဘၣ်အိၣ်ဒီးတၢ်ကူၣ်သ့နီၤ. မ်သုတကဲထီၣ်တၢ်ဘၣ်ဂ့ၤဂ့ၤတဂ့ၤ, ပကဘၣ်အိၣ်ဒီးတၢ်ကူၣ်သ့. မုၢ်မဆါတနံၤညါအံၤ ပှၤတသ့ၣ်ညါဒီးကစၢ်ယွၤအဃိဒီး ဟးဃုကစၢ်လၢအကမူၤကမၣ်တဖၣ် ပကဘၣ်သ့ၣ်ညါဒ်န့ၣ်မ့ၢ်နီၤ. အဝဲန့ၣ် အဝဲအါစုအါဘျီဒီး ယထံၣ်လၢပှၤတဲအါလိာ်သးတၢ်အိၣ်မး, ပဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်န့ၣ် တဂ့ၤဘၣ်မနုၤန့ၣ် နီၢ်ကီၢ်ဒီး အတဂ့ၤဘၣ်ဒီးမ့ၢ် နီၢ်ကီၢ်ပှၤတစူၢ်တနာ်တၢ်တဖၣ်န့ၣ် အသးဟ့မး နမ့ၢ်တဲန့ၣ်. အဃိဒီး တၢ်လၢကစၢ်ယွၤတဲဝဲ ခံမိၤၡ့ဆၢဒိၣ် 24 တုၤလၢ 5 န့ၣ် တဲဝဲ ကဘၣ်ဘူၣ်ထီၣ်ဘါထီၣ်ယၤလီၤ ကစၢ်ယွၤတဲ, သုဘူၣ်ထီၣ်ဘါထီၣ်ကစၢ်အဂုၤအဂၤတန့ၢ်ဘၣ်. အဃိဒီး ပှၤကညီတသ့ၣ်ညါလီၤ ကစၢ်လၢအတ့လီၤဘၣ်အဃိဒီး လဲၤဃုကစၢ်က့ၤလၢအကမူၤကမၣ်, အဝဲန့ၣ် တၢ်မ့ၢ်တၢ်တီလီၤ. ဒီးခံမံၤတမံၤန့ၣ် တဲဝဲဒၣ်လုၢ်ထီၣ်တၢ်ကမူၤကမၣ်, တဘျီတနီၤနီၤန့ၣ် လုၢ်ထီၣ်လၢအဖိနီၢ်ဆိဒံး, လုၢ်ထီၣ်လၢတၢ်ဝံတၢ်နါအိၣ် လုၢ်ထီၣ်အဖိ, အဝဲန့ၣ်လုၢ်ထီၣ်က့ၤအဖိအလံၤ, အဝဲတၢ်ပီးတၢ်လီဒိၣ်စိက့ၤ, အဝဲန့ၣ်မ့ၢ်ဝဲဒၣ်တၢ်ဂီၤတၢ်ဖီၣ်လီၤ. အဝဲ နီၢ်ကီၢ်ဒီးပှၤတနီၤတဲဝဲ, နမ့ၢ်ဘါတၢ်ဂီၤတၢ်ဖီၣ်န့ၣ် ကမူၤကမၣ်လီၤ. နီၢ်ကီၢ်န့ၣ် ကစၢ်ခရံာ်က့ၤတဲဝဲခဲလၢာ်, ကစၢ်ခရံာ်တဲဝဲ, နမ့ၢ်ပာ်ဒိၣ်တၢ်လၢအဒိၣ်န့ၢ်ဒံးကစၢ်ယွၤန့ၣ်, အဝဲန့ၣ်နတၢ်ဂီၤတၢ်ဖီၣ်လီၤ. အဝဲပှၤတနီၤနီၤဟးကိးပှၤသးဝံၣ်တၢ်ဖိ idol, idol, အဝဲန့ၣ်တၢ်လၢ idol အဝဲန့ၣ် အဟဲကဲထီၣ်သးလၢ နပာ်ဒိၣ်အီၤလီၤ. အဃိဒီး idolatry န့ၣ် တၢ်ပာ်ဒိၣ်ဝဲဒၣ် တၢ်ပီးတၢ်လီဒိၣ်န့ၢ်ဒံးကစၢ်ယွၤန့ၣ် ပှၤကိးဒၣ် idolatry. အဝဲန့ၣ် အဝဲပှၤခရံာ်ဖိတဖၣ် ပှၤမ့ၢ်ကိးပှၤကညီလၢ idol idol န့ၣ် အဝဲတၢ်တခါန့ၣ် ပဘၣ်ပလီၢ်သး, အဝဲန့ၣ် ပှၤကညီ idol အိၣ်အါဘၣ်. အဃိဒီး နပာ်ဒိၣ်တၢ်န့ၣ်ဒိၣ်န့ၢ်ဒံးကစၢ်ယွၤန့ၣ် အကဲ idol လီၤ, န idol လီၤ. အဃိဒီးနတၢ်ဂီၤတၢ်ဖီၣ်မးနီၤ. အဃိဒီးမးသဲ 10:37 တဲဒၣ် ပှၤလၢအအဲၣ်ပှၤကညီဒိၣ်န့ၢ်ဒံးအဲၣ်ကစၢ်ခရံာ်န့ၣ် တကြၢးဘၣ်ဒီးယၤဘၣ်. ကစၢ်ခရံာ်တဲဝဲ, သုမ့ၢ်အဲၣ်သုမိၢ်သုပၢ်, သုမ့ၢ်အဲၣ်သုပုၢ်သုဝဲၢ်ဒိၣ်န့ၢ်ဒံးယၤန့ၣ် သုတကြၢးဒီးဘၣ်ယၤဒီး အဝဲတၢ်ထံၣ်န့ၣ်ပှၢ် အဝဲန့ၣ် ပမိၢ်ပပၢ်ဒီးဘၣ်အဲၣ်ဒီး ပဒီပုၢ်ဒီဝဲၢ်ပဘၣ်အဲၣ်, ကစၢ်ယ့ၣ်ၡူးခရံာ်တဲ, နမ့ၢ်ကဲအီၤဒီးကစၢ်ခရံာ်က့ၤတဲက့ၤလၢ ပှၤလၢအအဲၣ်တၢ်သ့ၣ်တဖၣ်ဒိၣ်န့ၢ်ဒံးယၤန့ၣ် တကြၢးဘၣ်ဒီးယၤဘၣ်. အဃိဒီး တၢ်မၢဖိ ပဘၣ်ပလီၢ်သး, အဃိဒီး တၢ်ပီးတၢ်လီ တၢ်ဃံတၢ်လၤ, အဃိဒီးဒိၣ်စိလီၤ, နုာ်လီၤလၢပှၤတစူၢ်တနာ်တၢ်အသးပူၤလီၤ. တၢ်ဃုမံၤဃုသၣ် တၢ်ဃုတၢ်လၢတၢ်ပှဲၤ နုာ်လီၤလီၤန့ၣ် ကဲလီၤဒိၣ်စိလီၤန့ၣ် ကစၢ်ယွၤတအိၣ်လၢၤဘၣ်, ကစၢ်ယွၤလီၤမး, အဝဲန့ၣ်ပှၤကိးဒၣ်လၢ ကစၢ်ယ့ၣ်စ့ၢ်ကီးလီၤ, အဝဲကဲထီၣ်ကစၢ်စ့ၢ်ကီးလီၤ. ကဲ, မးသဲ မၢ်ကူး 8:34 တုၤလၢ 38 န့ၣ်တဲဝဲဒၣ်, ကစၢ်ခရံာ်တဲဝဲ ပကဘၣ်ညိကွံာ်ပသးလၢ ကစၢ်ခရံာ်အဃိ ဒီးသ့ၣ်ဖျၢၣ်သူၣ်ဆူညါအဂီၢ်, ပိာ်ကစၢ်ခရံာ်ခရံာ် ဒုးဟါမၢ်ကွံာ်ပသးလၢတၢ်သးခုကစီၣ်အဃိ, အဝဲန့ၣ် ပကမၤန့ၢ်တၢ်အုၣ်က့ၤခီၣ်က့ၤလီၤ. ဘၣ်မနုၤဃိလဲၣ်န့ၣ် ပှၤကညီန့ၣ် အတဟ့ၣ်ပှၤတၢ်အုၣ်က့ၤခီၣ်က့ၤဘၣ်, တၢ်ပီးတၢ်လီန့ၣ် အတဟ့ၣ်ပှၤတၢ်အုၣ်က့ၤခီၣ်က့ၤဘၣ်. အဃိဒီး ပှၤလၢအမ့ၢ်အိၣ်လၢနီၢ်သးတၢ်အိၣ်သးဝဲအဖီလာ်န့ၣ် အဟ့ၣ်ပှၤတၢ်အုၣ်က့ၤခီၣ်က့ၤတသ့ဘၣ်. အဃိဒီး လၢတၢ်န့ၣ်အဃိန့ၣ် ကစၢ်ခရံာ်တဲဝဲ, သုမ့ၢ်အဲၣ်သုပုၢ်သုဝဲၢ် သုမ့ၢ်အဲၣ်သုမိၢ်သုပၢ်ဒိၣ်မ့ၢ်ဒံးယၤန့ၣ် သုတကြၢးဒီးဘၣ်ယၤဘၣ်. အဝဲန့ၣ် အခီပညီန့ၣ် ပမိၢ်ပပၢ်န့ၣ် အဟ့ၣ်ပှၤတၢ်အုၣ်က့ၤခီၣ်က့ၤတသ့ဘၣ်မး. အဝဲန့ၣ်တခါ, ကဲ, ဒီးသၢခါတခါ, မးသဲဆၢဒိၣ် 11 ဆၢဖိ 28 န့ၣ်, တၢ်ဆိကမိၣ်တၢ်ကီတၢ်ခဲဟဲနုာ်လီၤလၢအခိၣ်နူာ်ပူၤ, ဒီးလၢအဝဲဒၣ်တၢ်ကီတၢ်ခဲကလုာ်ကလုာ်ဟဲနုာ်လီၤလၢအခိၣ်နူာ်ပူၤ, အဝဲန့ၣ် ပှၤလၢတစူၢ်တနာ်တၢ်, ပှၤလၢလီၤဖးဒီးကစၢ်ယွၤ, ပှၤလၢမုၣ်ကီၤလံၢ်နုာ်လီၤ, ပှၤလၢမုၣ်ကီၤလံၢ်ပၢတၢ်, ဒီးပှၤလၢအတသ့ၣ်ညါလီၤကစၢ်ယွၤလၢၤဘၣ်တဖၣ်န့ၣ် အနီၢ်သးတၢ်အိၣ်သးသၢမံၤတမံၤန့ၣ် အတၢ်ဆိကမိၣ်တၢ်ကီတၢ်ခဲကနုာ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်တဲ ပှၤလၢအဝံတၢ်ယိာ်တၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ယကဒုးအိၣ်ဘှံးသုလီၤ. အဝဲန့ၣ် အခီပညီန့ၣ် ပှၤလၢလီၤဘှံးလၢနီၢ်သးအိၣ်ဝဲန့ၣ်, ပှၤလၢလီၤဘှံးလၢတၢ်ဆိကမိၣ်အိၣ်ဝဲ, အခဲအံၤန့ၣ်လၢသုကျါန့ၣ် ပှၤလၢလီၤဘှံးလၢတၢ်ဆိကမိၣ်အိၣ်န့ၣ်အိၣ်ဝဲ, အဝဲန့ၣ် လီၤဘှံးလီၤ. အဃိဒီး ကစၢ်ခရံာ်တဲဝဲ ဟဲဆူယအိၣ်တက့ၢ်, ဟဲဆူယအိၣ်တက့ၢ်, ယကဒုးအိၣ်ဘှံးသုလီၤ. အဝဲန့ၣ် မ့ၢ်လၢကလီၤစဲန့ၣ် အဝဲတဲဝဲဒၣ်လၢပလီၢ်ပသး, ပှၤသ့ဆိကမိၣ်ထီၣ်တၢ်သ့ၣ်တဖၣ်န့ၣ် အဝဲဒၣ် အဝဲကစိာ်ကွံာ်သုသးတဂ့ၤ, မ်သုပှၤသ့ၣ်တဖၣ်န့ၣ် မ်ကဟဲဟုၣ်န့ၢ်သုသးတဂ့ၤ. ဒ်သိး philosopher, philosophy တၢ်တကျါန့ၣ် တဂ့ၤဘၣ်တမ့ၢ်ဘၣ်ဂ့ၤ, တနီၤနီၤန့ၣ် အဝဲသ့ၣ်ဂ့ၢ်လိာ်ဝဲလၢ, အဝဲသ့ၣ်ဂ့ၢ်လိာ်ဝဲလၢ, တနီၤနီၤန့ၣ် အဝဲသ့ၣ်ဒုးအိၣ်ထီၣ်ကဒါက့ၤတၢ်ဆိကမိၣ်တခါဒီး ပှၤကညီလီၤတုၤလၢ လီၤတဲာ်က့ၤလၢတၢ်တခါအံၤဝဲအပူၤဒီး ပှၤကညီလၢခံန့ၣ် ဘၣ်ကီဘၣ်ခဲ ကဲထီၣ်က့ၤကလီကလီလီၤ. အဃိန့ၣ် philosopher, အဝဲ philosopher တနီၤနီၤန့ၣ် အဂ့ၢ်လိာ်ကစၢ်ယွၤမးအိၣ်ဒံး, တဲဝဲလၢကစၢ်ယွၤတအိၣ်ဘၣ်, ကစၢ်ယွၤတအိၣ်ဘၣ် ပအိၣ်မူသ့, သိၣ်လိဝဲလၢ university အပူၤ, ကစၢ်ယွၤ, ပတလိၣ်ဘၣ်ကစၢ်ယွၤဘၣ်, ပအိၣ်မူသ့. နမ့ၢ်တသ့ၣ်ညါက့ၤကစၢ်ယွၤန့ၣ် နနီၢ်သးတၢ်ကီတၢ်ခဲကပၢၢ်ထီၣ်အါထီၣ်, နခိၣ်နူာ်န့ၣ် တၢ်ဆိကမိၣ်ကအါထီၣ်, အဝဲလၢနမၤဘျါတန့ၢ်ဘၣ်. ကဲ ရိမ့ၤဆၢဒိၣ် 1 ဆၢဖိ 21 တဲဝဲဒၣ်လၢ သ့ၣ်ညါယွၤသနာ်က့န့ၣ် တမၤလၤကပီၤယွၤဘၣ်, ကူၣ်ထီၣ်တၢ်ကလီကလီလီၤ. အဃိဒီးဒ်သိးမုၢ်ကီၢ်ပတဲန့ၣ် အဝဲသ့ၣ်န့ၣ် အသ့ၣ်ညါယွၤ နာ်က့တမၤလၤကပီၤယွၤဘၣ်, အဝဲအတၢ်ကူၣ်ထီၣ်သ့ၣ်တဖၣ်န့ၣ် ကလီကလီလီၤ. အဃိဒီး ကဲ စံးလီၤအသးလၢ ပှၤကူၣ်တၢ်သ့ဒီးကဲထီၣ်ပှၤဟးဂီၤလၢခံနီၤ. အဝဲန့ၣ် တၢ်တခါအံၤန့ၣ် ပကဘၣ်ပလီၢ်သး, ပဝဲတနီၤနီၤန့ၣ် ပပာ်ဒိၣ်ဝဲဒၣ် philosopher သ့ၣ်အိၣ်, ပှၤ philosopher ကစၢ်ကျါန့ၣ်, အဃိဒီး ပှၤသ့ၣ်တဖၣ်န့ၣ် မုၢ်ကအိၣ်တနံၤန့ၣ် အဝဲသ့ၣ်တဲလီၤသးလၢပှၤကူၣ်ဘၣ်သ့ၣ် မုၢ်ကအိၣ်တနံၤလီၤမး မုၢ်ကအိၣ်မုၢ်ဟးဂီၤလီၤ, လၢခံကတၢၢ်န့ၣ်ကဲထီၣ်ဟးဂီၤလီၤ. အဝဲန့ၣ် တၢ်လၢတၢ်ဆိကမိၣ်တၢ်ကီတၢ်ခဲခါဘၣ်ပှၤ မ့ၢ်တၢ်လၢအလီၤပျံၤမး, အဝဲလၢခိရံယါ ပကတဲမးလၢ ပှၤ idol လၢပှၤဟးကိးဝဲ idol idol ရဲၣ်န့ၣ်မးနီၤ, အဝဲသ့ၣ်ကၢသ့လီၤသး ဖုသ့လီၤသး ပှၤတသ့ၣ်ညါ, ကဲတၢ်ဂ့ၢ်မနုၤလဲၣ် ပှၤလၢက့ၤဃုကွၢ်က့ၤ ပှၤက့ၤဃုကွၢ်က့ၤ အတၢ်ဆိကမိၣ်တမုာ်ဘၣ်လီၤ. အတၢ်ဆိကမိၣ် အဝဲ ပှၤလဲၤ comment အီၤတဖျၢၣ်ဖိလၢ ပကတဲမးလၢ ပှၤလဲၤ comment အီၤလၢတၢ်လၢတမုာ်ဘၣ်မ့ၢ်ဂ့ၤ, အဝဲသ့ၣ်မၤသံလီၤသး, ဒီးအဂၤတမံၤအီၤဒ်န့ၣ် အတၢ်အဲၣ်တီ အဝဲလဲၤပာ်ဖျါထီၣ်တၢ် ပကတဲမးတၢ်ကတိၤတဂ့ၤတဘၣ်ဘၣ်, ဒီးအဝဲသ့ၣ်မၤသံလီၤသး. အဃိဒီး တၢ်လၢတၢ်ဆိကမိၣ်တၢ်ကီတၢ်ခဲတခါအံၤန့ၣ် အဝဲအမၤလီၤဘှံးပှၤလီၤ. အဃိဒီးကစၢ်ယ့ၣ်ၡူးခရံာ်တဲဝဲဟဲဆူ အဝဲဒၣ် မနုၤလဲၣ်, ဟဲဆူယအိၣ်, ယကဒုးအိၣ်ဘှံးသု. အဝဲန့ၣ် တၢ်ခဲအံၤန့ၣ် ပှၤလၢ အတစူၢ်နာ်တၢ်ဘၣ် နီၢ်သးတၢ်အိၣ်သးခံသၢမံၤတမံၤ, ကဲလွံၢ်မံၤတမံၤန့ၣ် တဲဝဲဒၣ် နီၢ်ခိတၢ်ကီတၢ်ခဲလၢ ပဂံၢ်ဒွးတဘၣ်ဘၣ်, ဒီးတၢ်ဆူးတၢ်ဆါလၢကသံၣ်သရၣ်မၤဘျါတန့ၢ်ဘၣ် ကပၢၢ်ထီၣ်. အဝဲယကတဲယဲလီၤ. တၢ်လၢတၢ်ဆူးတၢ်ဆါခဲလၢာ်န့ၣ် အတကဲထီၣ်သးလၢ original ဘၣ်. မ့မ့ၢ် original န့ၣ် ဒိနသး နအိၣ်ဖျဲၣ်ထီၣ် နဒိထီၣ် ဘျီ နသးပှၢ်ထီၣ် နသးပှၢ်လီၤ နဂံၢ်နဘါတအိၣ်လၢၤဘၣ် နသံ အဝဲန့ၣ်ပှၤကိးဒၣ်လၢ original. တၢ်ဆူးတၢ်ဆါလၢ နသးတပှၢ်ဒံးဘၣ် နကဲပှၤညီညၣ်ဘီၣ်ဘီၣ်ကီၢ်ဖိလီၤ. အဝဲတၢ်ဆူးတၢ်ဆါဟဲဘၣ်နၤ ဒီးအအိၣ်ဝဲ ခီဖျိလၢ အဟဲပၢၢ်ထီၣ်လၢသူၣ်လၢသးအိၣ်ဝဲ, ဟဲပၢၢ်ထီၣ်လၢပတၢ်ဆိကမိၣ်အိၣ်ဝဲ. အဃိဒီး တၢ်ဆူးတၢ်ဆါအိၣ်အါမး အဝဲပၢၢ်လၢပတၢ်ဆိကမိၣ်ပူၤ, အဝဲပၢၢ်လၢ အဝဲဒၣ်ပတၢ်ဘၣ်ယိၣ်အပူၤ, ပတၢ်သူၣ်ကိၢ်သးဂီၤအပူၤ, ဒီးပတၢ် ပကတဲမးလၢ ပတၢ်သူၣ်က့ၣ်သးကါအပူၤ, အဝဲန့ၣ်တၢ်ဆူးတၢ်ဆါသ့ၣ်တဖၣ်န့ၣ် အဝဲဟဲက့ၤ လၢခံကတၢၢ်န့ၣ် အဝဲဟဲက့ၤ affect ကဒါက့ၤပနီၢ်ခိမးနီၤ. အဃိဒီး မဟါကၢၤန့ၣ် ပတဲလံ, ပှၤတဂၤန့ၣ် မ့ၢ်ဆိကမိၣ်တၢ် မ့ၢ်ကိၢ်တၢ်ဂီၤတၢ်နီၢ် 24 နၣ်ရံၣ်န့ၣ်, အဝဲန့ၣ်ပှၤတဂၤန့ၣ် တၢ်ဆါကနုာ်လီၤလၢကိာ်ပူၤလီၤ. ခိၣ်နူာ် အခိၣ်နူာ်န့ၣ်တဘၣ်ဂီၢ်လီၤဘၣ်. အခိၣ်နူာ်ကလီၤဘှံးလီၤ. အခိၣ်နူာ်ကလီၤဘှံးလီၤန့ၣ် ကသါ oxygen တဘၣ်ဂီၢ်လီၤဘၣ်. အဝဲန့ၣ် အဃိဒီး တၢ်ကီတၢ်ခဲခဲလၢာ်န့ၣ် အတဟဲလၢ original ဘၣ်, အဝဲဟဲလၢနီၢ်သး အါစုအါဘျီန့ၣ် ဟဲလၢနီၢ်သးလီၤ. အဃိဒီးနီၢ်သးတၢ်ကီတၢ်ခဲန့ၣ် ကသံၣ်သရၣ်ဘှါစဲတန့ၢ်ဘၣ်. အဝဲမၤတၢ်လၢ နမ့ၢ်ကွၢ်လၢမၤတၢ်ဆၢဒိၣ် 7 8 အဆၢဖိ 7 န့ၣ် တၢ်ဝံတၢ်နါ ဒီးပှၤလိၤ ဒီးအဝဲဒၣ်တၢ်မၢဖိတဖၣ် နီၤဟးထီၣ်ကွံာ်တၢ်နါလၢကစၢ်ယ့ၣ်ၡူးခရံာ်အမံၤ. တၢ်နါတခါအံၤန့ၣ် ပှၤမၤဘျါတန့ၢ်ဘၣ်, ကသံၣ်သရၣ်မၤဘျါတန့ၢ်ဘၣ်, အဝဲဟဲမၤဆူးမၤဆါပှၤနီၢ်ခိ. ဒီးမးသဲ 1:15 တဲဝဲဒၣ် ဖဲန့ၣ် ပကထံၣ်ဘၣ်လၢ အဝဲပှၤသံတခီပၤတဂၤ, အဝဲ ပှၤလၢ အမၤတၢ်လၢအပူၤမးနီၤ, ကစၢ်ယ့ၣ်ၡူးခရံာ်မၤဘျါက့ၤအီၤ. အဝဲန့ၣ် တၢ်တခါအံၤန့ၣ် ပနၢ်တပၢၢ်ဘၣ် အဟဲဖဲလဲၣ်, နၢ်တပၢၢ်ဘၣ်. အဃိဒီးထဲကစၢ်ယ့ၣ်ၡူးခရံာ်မၤဘျါသ့လီၤ. ကနီၢ်ခိတၢ်ဆူးတၢ်ဆါ မၤဆိ မၤသးဆိလၢသူၣ်လၢသးအိၣ်အါမးန့ၣ်လီၤ. အဝဲန့ၣ် တၢ်တခါအံၤပဘၣ်ပလီၢ်သး တၢ်လၢ အဝဲ ပှၤတနီၤနီၤလဲၤထီၣ်တၢ်ဆါဟံၣ်, အဝဲခီဖျိလၢအသးပ့ၤနီၣ်သး, ခီဖျိလၢအဆူးက့ဆါက့, လၢပကတဲမးလၢကသံၣ်သရၣ်နၢ်တပၢၢ်မး, ကသံၣ်သရၣ်ကွၢ်ဒီးပှၤတဂၤတဘၣ်နီတမံၤဒီး ဘၣ်လၢအဝဲဘၣ်သးပ့ၤနီၣ်သး, ဒီးဘၣ်လၢအဘၣ် အဝဲဘၣ်ဟဲထီၣ်ညီလၢတၢ်ဆါဟံၣ် ဘၣ်ဟဲဒိးညီဒီး ပကတဲမးလၢကါလၢ အဝဲဒၣ် emergency ကါ လၢခံပှၤက့ၤသ့ၣ်ညါကွၢ်လၢအကဲတၢ်အဲၣ်တီပာ်တ့ၢ်အီၤလီၤ. အဝဲဒၣ် အဃိဒီးတၢ်တခါအံၤန့ၣ် ကသံၣ်သရၣ်မၤဘျါတန့ၢ်ဘၣ်. အဝဲတၢ်အဲၣ်တီတၢ်ဂ့ၢ် ခိၣ်နူာ်တၢ်ဆါ သးတၢ်ဆါ တၢ်တကျါအံၤ ကသံၣ်သရၣ်မၤဘျါတန့ၢ်ဘၣ် အဟဲဖဲလဲၣ်. သူၣ်အၢသးသီကစၢ်ဟဲမၤတၢ်. အဝဲန့ၣ် ကဲ ဒီးလၢကတၢၢ်တမံၤ အဝဲကတၢၢ်တမံၤလီၤ တနံၤညါအံၤ လူၤကၣ်ဆၢဒိၣ် 16 ဆၢဖိ 19, 31 တဲဝဲဒၣ် လၢခံကတၢၢ်န့ၣ် ပှၤလၢမ့ၢ်အိၣ်ဝဲတၢ် နီၢ်သးတၢ်အိၣ်သး သၢလွံၢ်မံၤအဖီလာ်န့ၣ် လၢခံကတၢၢ်န့ၣ် အဝဲသံ ဒီးအကကွၢ်ဆၢၣ်မဲာ်လီၤ လၢရၤတၢ်စံၣ်ညီၣ်လီၤ. အသံဝံၤန့ၣ် အသံဝံၤန့ၣ် တၢ်ကီတၢ်ခဲအိၣ်ဒံး အဝဲ ပှၤတနီၤကတဲဝဲ ဒီးပသံဝံၤလံတၢ်ကီတၢ်ခဲအိၣ်ဒံးဒ်လဲၣ်. တၢ်တခါလံာ် နမ့ၢ်ကွၢ်ဝဲဒၣ်လူၤကၣ်ဆၢဒိၣ် 16, 19, 31 သုကသ့ၣ်ညါမးတၢ်အိၣ်သးဝဲ စီၤလါစရူးဒီးပှၤထူးပှၤတီၤန့ၣ် အဝဲအံၤန့ၣ် လၢရၤမ့ၣ်အူန့ၣ်အိၣ်နီၢ်ကီၢ်လီၤ. လၢရၤမ့ၣ်အူန့ၣ် ပမၤလိမဟါကၢၤန့ၣ် အတမ့ၢ်လၢကစၢ်ယွၤတ့အီၤလၢပှၤစူၢ်နာ်တၢ်အဂီၢ်ဘၣ်. ပှၤလၢအမၤမုၣ်ကီၤလံၢ်တၢ်မၤတဖၣ်အဂီၢ်, ပှၤလၢအလီၤထွံလီၤယွၤလၢမုၣ်ကီၤလံၢ်တၢ်မၤတဖၣ်, ပှၤလၢအကဲမုၣ်ကီၤလံၢ်အဂီၢ်လီၤမး မ့ၢ်တဲန့ၣ်, မုၣ်ကီၤလံၢ် ပှၤတနီၤတဲဝဲ မုၣ်ကီၤလံၢ်တဂၤအက့ၤလၢလရာ်ပူၤတဂၤတမုာ်ဘၣ်အဃိဒီး အအဲၣ်ဒိးကွဲထီၣ်ပှၤကညီဒီဒူၣ်ဒီဂီၢ်, အဝဲန့ၣ်မ့ၢ်စ့ၢ်ကီးတၢ်လၢလီၤဆိကမိၣ်လီၤနီၤ. အဃိဒီး လံာ်မးသဲ 10 တဲဝဲဒၣ်, ပျံၤပှၤလၢ, 28 နီၤ, ပျံၤပှၤလၢအကမၤဟးဂီၤနနီၢ်ခိသ့, ဘၣ်ဆၣ်ဒီးမၤဟးဂီၤနနီၢ်သးတသ့ဘၣ်တဂၤန့ၣ်တဂ့ၤ, ပျံၤအီၤတဂ့ၤ. မ့မ့ၢ်တခီပျံၤပှၤလၢအမၤဟးဂီၤနနီၢ်ခိသ့ဒီးနနီၢ်သးသ့တဂၤန့ၣ် အဝဲန့ၣ် မုၣ်ကီၤလံၢ်န့ၣ် အကမၤဟးဂီၤပနီၢ်ခိသ့, ပှၤကညီန့ၣ်မၤဟးဂီၤပနီၢ်ခိသ့, နာ်က့ပနီၢ်သးတဖျၢၣ်န့ၣ် မၤဟးဂီၤဝဲတသ့ဘၣ်. ဘၣ်မနုၤအဃိလဲၣ်, ပသံဝံၤအလီၢ်ခံန့ၣ် လံာ်စီဆှံတဲဝဲ ပနီၢ်ခိန့ၣ် အကက့ၤဆူဟီၣ်ခိၣ်လီၤ. ကစၢ်ယွၤတ့လီၤဝဲလၢဟီၣ်ခိၣ်အဃိန့ၣ် ပနီၢ်သးန့ၣ် အဝဲကက့ၤဆူကစၢ်ယွၤမဲာ်ညါ. ဘၣ်မနုၤအဃိလဲၣ်, ယွၤတ့လီၤလၢအမ့ၢ်ဝဲဒၣ် လၢသူၣ်လၢသးအဃိန့ၣ်, အဝဲန့ၣ် စီၤယိၤဘးတဲဝဲစ့ၢ်ကီးလီၤ. ယဟဲလၢဘ့ၣ်ဆ့ဒီးယကက့ၤဘ့ၣ်ဆ့လီၤ. ယမ့ၢ်ဟီၣ်ခိၣ်ကမူၣ်ဒီးယကက့ၤလၢဟီၣ်ခိၣ်ကမူၣ်လီၤ. ဘၣ်ဆၣ်သနာ်က့ဒီး ယသးတဖျၢၣ်အံၤန့ၣ် အိၣ်လၢကစၢ်ယွၤစုပူၤလီၤ. အဝဲန့ၣ် ပှၤတစူၢ်တနာ်တၢ်အီၤသ့ၣ်တဖၣ်န့ၣ် အသးတဖျၢၣ်ကလဲၤဖဲလဲၣ် သုဆိကမိၣ်ဝဲဒၣ်. ပှၤတစူၢ်တနာ်တၢ်အီၤတဖၣ်န့ၣ် အသးတဖျၢၣ်ကလဲၤဖဲလဲၣ်. လံာ်စီဆှံတဲဝဲလရာ်မ့ၣ်အူအိၣ်, ပှၤတစူၢ်တနာ်တၢ်တဖၣ်န့ၣ် အသးကလဲၤဖဲလဲၣ်. အဃိဒီး ကလၢကတၢၢ်တမံၤ, မးသဲ 27 ဆၢဖိ 25 တဲဝဲဒၣ်, တၢ်ကီတၢ်ခဲလၢကလီၤဘၣ်လၢပှၤလၢခံတစိၤ. အဝဲအံၤန့ၣ်တကတၢၢ်ဘၣ်. ပှၤလၢအမ့ၢ်အိၣ်လၢတၢ်အိၣ်သးဝဲအပူၤန့ၣ် ကလဲၤတရံးလီၤ. ကလဲၤတရံးသး, ဒီးတကတၢၢ်ဘၣ်. ဒီးအဒိၣ်ကတၢၢ်န့ၣ် ကလီၤလၢအဖိကၠိလံၤစိၤ, တၢ်ဆိအဝဲကဘၣ်လၢအဖိကၠိလံၤစိၤ တကတၢၢ်ဘၣ်. အဝဲ ယစံးဘျုးကစၢ်ယွၤ, အဝဲကစၢ်ယွၤဟ့ၣ်ယၤတၢ်အုၣ်က့ၤခီၣ်က့ၤန့ၣ် တၢ်ဝဲလီၤ. ယက့ၤပလၢၢ်ဘၣ်က့ၤလၢယစိၤယဆၢကတီၢ်န့ၣ် ကဘၣ်ကတၢၢ်ကွံာ်, တၢ်တစူၢ်တနာ်သ့ၣ်တဖၣ်ကဘၣ်ကတၢၢ်ကွံာ်, ဒီးအဝဲဒၣ် ပကတဲမးလၢတၢ်ဟးဃုကစၢ် အကမူၤကမၣ် အဘၣ်အီၤသ့ၣ်တဖၣ်က့ၤထံၣ်က့ၤလံ. အဝဲကဘၣ်ကတၢၢ်က့ၤလၢယကစိၤလီၤ. မ်သုတလဲၤဒီးလၢယဖိကၠိလံၤစိၤလီၤတဂ့ၤ. အဝဲန့ၣ် နမ့ၢ်က့ၤအီၤဒီး 2 မိၤၡ့ 25 6 န့ၣ်တဲဝဲဒၣ်လၢ ပကထံၣ်ဘၣ်လၢ အဝဲန့ၣ် ပမ့ၢ်တထံၣ်က့ၤကစၢ်ယွၤ, ပမ့ၢ်တစူၢ်က့ၤနာ်က့ၤကစၢ်ယွၤ, ပမ့ၢ်တသ့ၣ်ညါကစၢ်ယွၤဒီး တၢ်ဝဲန့ၣ်ကလီၤတုၤလၢပစိၤလံၤစိၤလီၤ. ပဖိစိၤလံၤစိၤတစိၤတစိၤလီၤ. အတကတၢၢ်ဘၣ်. အဝဲန့ၣ် ကဲ လၢခံကတၢၢ် တၢ်ကတိၤလၢခံ ပှၤစိာ်တၢ်သးခုကစီၣ်တဖၣ်န့ၣ် ကဘၣ်မၤမနုၤလဲၣ်. အဝဲပဒီပုၢ်ဝဲၢ်တဂၤန့ၣ် အဝဲမ့ၢ်အကွဲးလံာ်ခွါ အမံၤခွါတဲတဘၣ်ဘၣ်. အဝဲ ပှၤစိာ်တၢ်သးခုကစီၣ်န့ၣ် ကဘၣ်မၤမနုၤလဲၣ်. ဖဲမုၢ်ဂီၤပတဲသကိးတၢ် ကဲ အဝဲမိၢ်ဘံတဲပၠးဝဲဝံၤလံ, အဝဲ ကစၢ်ယွၤကစၢ်ခရံာ်ကိးတၢ်မၢဖိန့ၣ် တၢ်တိာ်မနုၤလဲၣ်. ပဟဲထီၣ် KHCS န့ၣ် ကစၢ်ယွၤတၢ်တိာ်မနုၤလဲၣ်. အဝဲပကဟဲမၤန့ၢ် theology ဘျီဒီးဝံၤလီၤ. အဃိဒီး မ့တမ့ၢ်ဘၣ်န့ၣ် အဝဲပထီၣ်ဆိ 4 နံၣ်ဒီးမ့ၢ်န့ၢ် degree ဒီးဝံၤလီၤ. မ့တမ့ၢ် 5 နံၣ်မ့ၢ်န့ၢ် degree ဝံၤလီၤ. ကစၢ်ယွၤတၢ်တိာ်မနုၤလဲၣ်. ယနာ်လၢပမ့ၢ်က့ၤသံကွၢ်က့ၤသမံသမိးက့ၤန့ၣ် ကစၢ်ယွၤတၢ်တိာ်န့ၣ်အိၣ်ဝဲဒၣ်ဖဲဖဲလီၤ. တၢ်န့ၣ် သ့ၣ်ညါကစၢ်ယွၤအဖီတၢၣ်မးနီၤ. အဝဲအအိၣ်လၢပှၤကိးဂၤဒဲးအပူၤလီၤ. ကစၢ်ယွၤအဖီတၢၣ်န့ၣ်အိၣ်ဒီးပှၤကိးဂၤဒဲးအပူၤလီၤ. ကစၢ်ယွၤအဖီတၢၣ်န့ၣ်အိၣ်လၢပှၤတစူၢ်တနာ်တၢ်အပူၤ ဒီးလၢပပူၤ. အဃိဒီးပကဘၣ်မ့ၢ်ပှၤစိာ်တၢ်သးခုကစီၣ်လၢအထံၣ်တၢ်သ့ၣ်တဖၣ်အံၤ. အဝဲ ယမ့ၢ်ဘၣ်တဲတတီန့ၣ် ကစၢ်ယွၤအဖီတၢၣ်လၢအအိၣ်လၢယပူၤအံၤန့ၣ် မ့တမ့ၢ်လၢ ပှၤစိာ်တၢ်သးခုကစီၣ်သ့ၣ်တဖၣ်အဃိဘၣ်န့ၣ် အဝဲတဟဲအိၣ်ဖျါထီၣ်ဘၣ်. အဃိဒီး KCS ပဝဲဒၣ်ပှၤကၠိဖိသ့ၣ်တဖၣ် ပကဘၣ်ထံၣ်ဝဲဒၣ် ကစၢ်ယွၤတၢ်တိာ်အိၣ်စ့ၢ်ကီးလၢပှၤတစူၢ်တနာ်တၢ်ဘၣ်အပူၤန့ၣ် ပကဘၣ်ထံၣ်မး. အဝဲဒၣ် ယဆိကမိၣ် ယသ့ၣ်ညါက့ၤမးနီၤ, လၢညါန့ၣ် ယလဲၤထီၣ်လံာ်စီဆှံကၠိလၢ Philippines န့ၣ် 3 နံၣ် 4 နံၣ်အဘၢၣ်အတီၢ်ပူၤန့ၣ် တၢ်လၢတအိၣ်တ့ၢ်ယခိၣ်နူာ်ပူၤ, တၢ်လၢတအိၣ်တ့ၢ်ယခိၣ်နူာ်ပူၤဘၣ် အိၣ်အါမး. အလီၤဒ်သိးယလဲၤမၤလိန့ၢ် theory, လီၤဒ်သိးယလဲၤမၤလိန့ၢ် ယလဲၤဟံးန့ၢ် degree, အလီၤယလဲၤဟံးန့ၢ်တၢ်လီၤ, အတအိၣ်တ့ၢ်လၢယခိၣ်နူာ် အတကဲထီၣ်တၢ်နီတမံၤ, အကဲဘျုးကဲဖှိၣ်နီတမံၤဘၣ်, ယဖျိကၠိဝံၤ. အဃိဒီးယတဲလၢယတဲသုလီၤ, ယပာ်ကဖၢလၢယသးတဘူၣ်ဘၣ်. ဘၣ်မနုၤအဃိလဲၣ်, တၢ်လၢအိၣ်တ့ၢ်လၢယခိၣ်နူာ်ပူၤတခါန့ၣ် မ့ၢ်ဝဲဒၣ်တၢ်စိာ်တၢ်သးခုကစီၣ်လီၤ. အဝဲဒၣ်ယလဲၤလၢ ပှၤဖှီၣ်ဖိယာ်ဖိအကျါန့ၣ် ယလဲၤစိာ်ဝဲတၢ်သးခုကစီၣ်ဝဲဒၣ် ဒီးသရၣ်လၢအဟဲလၢ ကိးဒ်လဲၣ် လၢအဝဲဟဲလၢ New Zealand အဝဲန့ၣ် လၢပှၤဖှီၣ်ဖိယာ်ဖိ ပှၤမၤအီၣ်ညၣ်ကျါလၢပီၣ်လဲၣ်နံၤန့ၣ် ပှၤတသ့ၣ်ညါယွၤဘၣ်တကျါန့ၣ် တၢ်အိၣ်ဖှိၣ်ကဲထီၣ် တၢ်အိၣ်ဖှိၣ်ကၠိဒီးအိၣ်ထီၣ် အဝဲန့ၣ် သရၣ်တဂၤန့ၣ် အဝဲ ယလဲၤထံၣ်လိာ်သးဒီးအီၤလီၤ အဝဲတဲဝဲ ပလိၣ်ဘၣ် ပှၤမၤသကိးတၢ်လီၤ. အဝဲဒီးယလဲၤမၤသကိးဘၣ် တၢ်လၢအအိၣ်တ့ၢ်လၢယသးကံၢ်ပူၤန့ၣ် တၢ်ပနီၣ်ဝဲန့ၣ် မ့မ့ၢ်လၢမၤလိတၢ်ဒီး ယဆိကမိၣ်ဒီးထဲန့ၣ်တီၤဘၣ်, ယသကိးတဖၣ်နာ်က့ဒ်န့ၣ်လီၤ. အဃိဒီး ပဝဲဒၣ်ပှၤစိာ်တၢ်သးခုကစီၣ်, ပဝဲဒၣ်ပှၤလၢအဟဲ ပမဒိးန့ၢ်မၤလိဘၣ်ကစၢ်ယွၤကလုၢ်ကထါ မၤလိဘၣ်ဝဲဒၣ် လံာ်စီဆှံတဖၣ်အံၤ ပဟဲမၤလိမနုၤလဲၣ်. ကစၢ်ယ့ၣ်ၡူးခရံာ်အပျဲၢ်ဘီၣ်အိၣ်ဒီး 3 နံၣ်အတီၢ်ပူၤန့ၣ် အမၤလိမနုၤလဲၣ်. ကစၢ်ခရံာ်ကိးဝဲဒၣ်အပျဲၢ်အဘီၣ်န့ၣ် ခီပညီမနုၤလဲၣ်. အဝဲတဲဝဲ ပိာ်ယခံ ယကဒုးကဲထီၣ်နၤလၢ ပှၤမၤညၣ်ပှၤကညီလီၤ. အဃိဒီး အဝဲန့ၣ် ပကသံကွၢ်လီၤပသး, ဝံယၡါယၤတဲဝဲဒၣ်, ပဝဲပှၤစိာ်တၢ်သးခုကစီၣ်တဖၣ်န့ၣ် တဲဝဲဒၣ် ဝံယၡါယၤတဲဝဲဒၣ် ပမ့ၢ်ဝဲဒၣ်ဟီၣ်ခိၣ်တၢ်ကပီၤ, ပကဘၣ်ကဲထီၣ်တၢ်ကပီၤ, ပမ့ၢ်စ့ၢ်ကီးနီၢ်သးကသံၣ်သရၣ်, ပှၤမၤဘျါတၢ်လၢနီၢ်သး, ဒီးဂၤတမံၤန့ၣ် ပှၤကွၢ်တၢ်လၢနီၢ်သး တၢ်ဆူးတၢ်ဆါလၢကသံၣ်သရၣ်ဘှါစဲတန့ၢ်ဘၣ် နီၢ်သးတၢ်ကီတၢ်ခဲန့ၣ် တၢ်အိၣ်ဖှိၣ်သရၣ်ဘၣ်န့ၢ်, လၢပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်နီၢ်ကီၢ်န့ၣ်မၤဝဲန့ၢ်, ပှၤလၢအသ့ၣ်ညါတၢ်စံးဆၢန့ၣ်မၤဝဲန့ၢ်, အဃိဒီး ပဟဲထီၣ်လံာ်စီဆှံကၠိန့ၣ် ပကမၤန့ၢ်တၢ်စံးဆၢလၢကမၤဘျါဝဲဒၣ် ပှၤလၢအအိၣ်ဒီးနီၢ်သးတၢ်ကီတၢ်ခဲတဖၣ်န့ၣ်, အဝဲန့ၣ်မ့ၢ်ဝဲဒၣ် ကစၢ်ယွၤတၢ်ကိးဘၣ်တၢ်ခိၣ်သ့ၣ်မ့ၢ်နီၤ. ကဲ, တၢ်လၢကစၢ်ယွၤအဲၣ်ဒိးန့ၣ်မ့ၢ်တၢ်ဝဲန့ၣ်လီၤ. ဒီးတၢ်လၢပကဘၣ်ပညိၣ်န့ၣ်မ့ၢ်မနုၤလဲၣ်န့ၣ်, မၢ်ကူးဆၢဒိၣ် 8 34 တုၤလၢ 35, နထီၣ်ပမၤလိလံာ်စီဆှံဆူၣ်ဆူၣ်, ပဖးလံာ်စီဆှံဆူၣ်ဆူၣ်, ပမ့ၢ်တဟ့ၣ်လီၤပှၤနီတဂၤဘၣ်န့ၣ်, ကစၢ်ခရံာ်တဲဝဲဒၣ် လံာ်စီဆှံတတီၤအံၤတဲဝဲဒၣ်, အကကဲထီၣ်တၢ်ကလီကလီလီၤ. အကကဲထီၣ်တၢ်ကလီလီၤ. ပကမၤလိ theology ပတီၢ်ထီပျဲၢ်ထီ doctorate မနုၤရ့ၣ်လဲၣ်, အထီပျဲၢ်ထီ, ပမ့ၢ်, ကစၢ်ခရံာ်တဲဝဲ, ပမ့ၢ်တဟ့ၣ်လီၤသးလၢ တၢ်သးခုကစီၣ်အဃိဒီး ဒုးလီၤမၢ်ကွံာ်ပသးလၢ ကစၢ်ခရံာ်အဃိဘၣ်ဒီး ပတမၤန့ၢ်တၢ်အုၣ်က့ၤခီၣ်က့ၤဘၣ်. အဃိဒီးတၢ်မၢဖိတဖၣ်, ကစၢ်ခရံာ်တဲဝဲ, နမ့ၢ်နဃုထီၣ်နကစၢ်သး နကပှ့ၤလီၤနကစၢ်သးန့ၣ်, နတမၤန့ၢ်တၢ်အုၣ်က့ၤခီၣ်က့ၤဘၣ်. မ့မ့ၢ်ပှၤလၢအမံၤ, အမၤဟါမၢ်ကွံာ်အသးလၢယဃိ လၢတၢ်သးခုကစီၣ်အဃိ, အဝဲန့ၣ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. အဃိဒီး တၢ်သးခုကစီၣ် ပလိၣ်ဘၣ်ဝဲဒၣ်ပှၤလၢ, ပလိၣ်ဘၣ်ဝဲပှၤလၢကထံၣ်ဝဲဒၣ်ထဲတၢ်ကစၢ်ယ့ၣ်ၡူးခရံာ်လီၤ. အဝဲဒၣ်ကထံၣ်ထဲကစၢ်ယ့ၣ်ၡူးခရံာ်, တၢ်သၢမံၤ, တၢ်သးခုကစီၣ်, ထဲကစၢ်ယ့ၣ်ၡူးခရံာ်, ယွၤကလုၢ်ကထါ, ခံန့ၣ် တၢ်ထုကဖၣ်, ပှၤစိာ်တၢ်သးခုကစီၣ်လၢ အကဘၣ်ဘါထုကဖၣ်, ဒုးတၢ်လၢနီၢ်သး, တၢ်တခါအံၤမ့ၢ်တၢ်နီၢ်ကီၢ်လီၤ. နီၢ်သးတၢ်အိၣ်သးတခါအံၤန့ၣ် မ့ၢ်တၢ်နီၢ်ကီၢ်လီၤ. တမ့ၢ်တၢ်လိာ်ကွဲဘၣ်. အဃိဒီး ကစၢ်ခရံာ်တဲဝဲဒၣ်, ကစၢ်ယ့ၣ်ၡူးခရံာ်နာ်က့ ပလၢၢ်ဘၣ် အဝဲဘၣ်ကွၢ်ဆၢၣ်မဲာ်ဝဲ, မုၣ်ကီၤလံၢ်, တၢ်ဆိကမိၣ်လၢနီၢ်ခိ, တၢ်ဆိကမိၣ်လၢတၢ်နီၢ်သးတၢ်ကီတၢ်ခဲ, အဝဲဒၣ် ပကတဲမးလၢမုၣ်ကီၤ, တၢ်လီၤဖးဒီးကစၢ်ယွၤ တၢ်ကီတၢ်ခဲတဖၣ်န့ၣ် ကလုာ်ကလုာ်န့ၣ်, အဝဲန့ၣ် ပကဘၣ်ဘါထုကဖၣ်ဒုးတၢ်လီၤ. အဝဲ အ့းဖ့းစူးတဲဝဲဒၣ်, ပကဘၣ်ဘါထုကဖၣ်ဒုးတၢ်ဒီးအဝဲလီၤ. မ့မ့ၢ်လၢနမ့ၢ်ကွၢ်လၢ အဝဲဒၣ် 2 တံၤမသ့း ဆၢဒိၣ် 2 ဆၢဖိ 10 န့ၣ် တဲဝဲဒၣ်, ပှၤခရံာ်ဖိနီၢ်နီၢ်န့ၣ် အကဘၣ်ဒုးတၢ်လၢနီၢ်သး, ကကဲခရံာ်ဖိ, ခရံာ်ပှၤ, ခရံာ်သုးဖိလၢအဂ့ၤတဂၤ, အဝဲပကဘၣ်ဒုးတၢ်, အဝဲန့ၣ် ပကဘၣ်ဒိကနၣ် အဝဲဒၣ်ကစၢ်ယ့ၣ်ၡူးခရံာ်လၢပှၤမၢလိာ်ပှၤတဂၤအကလုၢ်မး, ကစၢ်ယ့ၣ်ၡူးခရံာ်အကလုၢ်န့ၣ် အမၢလိာ်ပှၤလၢမနုၤလဲၣ်, လဲၤဒီးဒိးဘျၢပှၤလၢပၢ်ဖိခွါသးစီဆှံ, လဲၤလၢဟီၣ်ခိၣ်ဒီဘ့ၣ်, တၢ်စိကမီၤလၢမူခိၣ်ဒီးဟီၣ်ခိၣ်န့ၣ်အိၣ်ဒီးယၤလီၤ, ယကအိၣ်ဒီးသုလီၤစိၤလီၤထီလီၤ, အဝဲန့ၣ်အတၢ်မၤလိာ် အဝဲန့ၣ်ပသုးခိၣ်အတၢ်မၤလိာ်, အဃိဒီး ပကဘၣ်ဒုးတၢ်ခီဖျိတၢ်ထုကဖၣ် ဃုဆိယွၤအဘီအမုၢ်, ဒီးလၢတၢ်လီၢ်ခံကတၢၢ်န့ၣ် ပကဘၣ်စိာ်တၢ်သးခုကစီၣ်လီၤ. အဃိဒီး မုၢ်ကီၢ်ကစၢ်ယ့ၣ်ၡူးခရံာ်ကိးဝဲဒၣ်အတၢ်မၢဖိန့ၣ် အတၢ်ဂ့ၢ်မနုၤလဲၣ်န့ၣ် ကဒုးဒိၣ်ထီၣ်ဝဲဒၣ်တၢ်မၢဖိလီၤ. ကဒုးကဲထီၣ်ဝဲဒၣ်ပှၤမၤညၣ်ပှၤကညီလီၤ. အဝဲန့ၣ် ကစၢ်ယ့ၣ်ၡူးခရံာ်ကိးဝဲဒၣ်တၢ်မၢဖိ မ့ၢ်ဝဲဒၣ်ကစၢ်ယွၤကလုၢ်ကထါတနံၤညါအံၤ, ယနာ်လၢ နီၢ်တၢ်ကီတၢ်ခဲတၢ်အိၣ်သးယဲၢ်မံၤန့ၣ် ပကထံၣ်အီၤ ပှၤစိာ်တၢ်သးခုကစီၣ်တဖၣ်န့ၣ် ပကထံၣ်နီၢ်ကီၢ်မ့ၢ်နီၤ. အဝဲန့ၣ်လၢအမၤသးလၢပပူၤ အမၤသးလၢပှၤဂၤအပူၤ, ဒီးနဆိကမိၣ်လၢအတမၤသးလၢပပူၤဘၣ်တဂ့ၤနီၤ. ပမ့ၢ်တသ့ၣ်ညါတၢ်သးခုကစီၣ်ဘၣ်န့ၣ် အမၤသးလၢပပူၤလီၤ. အဝဲန့ၣ် ဒီးပကဘၣ်ကဲထီၣ်ပှၤလၢမၤဘျါတၢ်ဝဲအံၤဆိ, ပကဘၣ်မၤန့ၢ်တၢ်မၤဘျါလၢဆိ, ဒီးပကဘၣ်ကွၢ်တၢ်လၢနီၢ်သး, ကဲထီၣ်ပှၤကွၢ်တၢ်လၢနီၢ်သး ခီပညီန့ၣ် ကဲထီၣ်ပှၤလၢအကထံၣ်တၢ်လၢပှၤဂၤ အလၢအလဲၤခီဖျိ အကွၢ်ဆၢၣ်မဲာ်တၢ်ကီတၢ်ခဲဝဲအံၤ, အဝဲအံၤန့ၣ် မ့ၢ်တၢ်ကီတၢ်ခဲဖးဒိၣ်တခါလီၤ. တၢ်အိၣ်သးတခါအံၤ ပမ့ၢ်အိၣ်လၢအပူၤန့ၣ် ပကထူၣ်ဖျဲးထီၣ်က့ၤအီၤန့ၣ် ကျဲဂၤတအိၣ်ဘၣ်. အဃိဒီးအိၣ်ထဲလၢကစၢ်ယွၤကလုၢ်ကထါ ကစၢ်ယ့ၣ်ၡူးခရံာ်, အိၣ်ထဲလၢပကဘၣ်ဒုးတၢ်လၢတၢ်ထုကဖၣ်, ပကဘၣ်စိာ်တၢ်သးခုကစီၣ်, ပကဘၣ်တဲတၢ်သးခုကစီၣ်, အဝဲန့ၣ် မ့ၢ်ကစၢ်ယွၤကလုၢ်ကထါတနံၤညါအံၤ အဝဲဒၣ် မ်ကစၢ်ယွၤကဆိၣ်ဂ့ၤသု ဒီးဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤပဒီပုၢ်ဝဲၢ် အဝဲဒၣ် KHTS ကမ့ၢ်ပှၤစိာ်တၢ်သးခုကစီၣ်သ့ၣ်တဖၣ် ကထံၣ်န့ၢ်ဝဲဒၣ်ထဲကစၢ်ယ့ၣ်ၡူးခရံာ်ဧိၤ, ဒီးကထံၣ်န့ၢ်ဝဲဒၣ် ကအိၣ်ဒီးတၢ်ထုကဖၣ် ကဒုးတၢ်လၢနီၢ်သး, ကဘါထုကဖၣ် ကပညိၣ်တၢ်လၢတၢ်ထုကဖၣ်, ဒီးကပညိၣ်တၢ်လၢ အဝဲဃုဆိယွၤအဘီအမုၢ်, ဒီးလၢခံဘျီန့ၣ် ကကဲထီၣ်ပှၤမၤညၣ်ပှၤကညီ, အဃိဒီး ယတဲ လၢခံကတၢၢ်လီၤနီၤ အဝဲ ဒီပုၢ်ဒီဝဲၢ်လၢတဆၢဘၣ် homework သ့ၣ်တဖၣ်, အဝဲ မ့ၢ်တသ့ၣ်ညါယ email ဘၣ်ဃီဧါ တဲတဘၣ်ဘၣ်, အဝဲတၢ်ဘျုးတၢ်ဖှိၣ်လၢသုမၤန့ၢ်န့ၣ် အဝဲသုကကွဲးလီၤ ဒီးသုကဆၢန့ၢ်ယၤ, ဒီးအဂၤတမံၤန့ၣ် တၢ်သံကွၢ်လၢယသံကွၢ်တဖၣ်န့ၣ် သုမ့ၢ်ပာ်သူၣ်ပာ်သးထီဘိန့ၣ် အကကဲစ့ၢ်ကီးလီၤ practical လီၤ လၢသုဂီၢ်လၢသုမ့ၢ်လဲၤတၢ်သးခုကစီၣ်ပျီန့ၣ်, ဒီးအဂၤတမံၤန့ၣ် လၢပမ့ၢ်အိၣ်ဒီးတၢ်သံကွၢ်အဆၢကတီၢ်စ့ၢ်ကီး တၢ်ဒိးစဲးမ့ၢ်ဂ့ၤ တၢ်တကျါန့ၣ်လီၤ. တမ့ၢ်တၢ်ဂၢၢ်ဘၣ်, အဝဲန့ၣ်တခါ, ဒီးလၢခံကတၢၢ် ယအဲၣ်ဒိးလၢ သုကမၤအီၤနီၢ်ကီၢ်မ့ၢ်နီၤ တၢ်တခါအံၤ, ယတဲဝဲဒၣ် ကွဲးလီၤပှၤမံၤပှၤသၣ်လၢ သုတဖၣ်လၢသုအဲၣ်ဒိးတဲတၢ်သးခုကစီၣ်, ဒီးစးထီၣ်ဘါထုကဖၣ်ဆိလၢအဝဲသ့ၣ်အဂီၢ်န့ၣ် မ့ၢ်သုမၤတမၤဒုးတဲတဘၣ်ဘၣ်, နမ့ၢ်ကဲအီၤဒုန့ၣ် သုမ့ၢ်မၤဒုး ကစၢ်ယွၤကဟ့ၣ်စိဟ့ၣ်ကမီၤသုလီၤ. အတမ့ၢ်ယဟ့ၣ်စိဟ့ၣ်သုကမီၤသုဘၣ်, ဒီးသုကထံၣ်ဘၣ် ကစၢ်ယွၤအစိကမီၤလီၤလီၤဆီဆီလီၤ. အဝဲပှၤခရံာ်ဖိ တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ဖိ လၢတပလၢၢ်ဘၣ်ဝဲတၢ်စိတၢ်ကမီၤတခါအံၤဘၣ် အိၣ်ဒီဒူၣ်, အဃိဒီး တၢ်မူထီၣ်ဂဲၤထီၣ်တမၤသးဘၣ်, တၢ်အိၣ်ဖှိၣ်အ့ၣ်လိာ်သး လၢလီၤလး လၢတၢ်ပကတဲမးလၢ အ့ၣ်လိာ်သးလၢကျိၣ်စ့, အ့ၣ်လိာ်သးလၢ အဝဲဒၣ် မနုၤလဲၣ်, အဝဲ တၢ်ကီတၢ်ခဲ နီၢ်သးတၢ်ကီတၢ်ခဲမုၢ်ကီၢ်န့ၣ် အါမးဃုမံၤန့ၣ်, အဝဲန့ၣ် ယအဲၣ်ဒိးလၢ ပကမ့ၢ်ပှၤစိာ်တၢ်သးခုကစီၣ်သ့ၣ်တဖၣ်လၢ အကထံၣ်တၢ်ဝဲ, အဝဲကထံၣ်သ့ၣ်ညါကစၢ်ယွၤအဖီတၢၢ် သ့ၣ်ညါတၢ်လၢယွၤအဲၣ်ဒိးမ့ၢ်မနုၤလဲၣ်, အကထံၣ်သ့ၣ်ညါ တၢ်လၢ ပကဘၣ်ပညိၣ်တၢ်န့ၣ်မ့ၢ်မနုၤလဲၣ်, အဝဲန့ၣ်မ့ၢ်ကစၢ်ယွၤကလုၢ်ကထါတနံၤညါလီၤ. ဘါထုကဖၣ်ကစၢ်ဧၢ တၢ်ဘျုးလီၤ. ဒီးဆိၣ်ဂ့ၤမၤစၢၤဘၣ်ပဒီပုၢ်ဝဲၢ် KHTS တဖၣ်အံၤ အါန့ၢ်န့ၣ် ကဟဲမၤလိတၢ်န့ၣ် အဝဲသ့ၣ်ကထံၣ်န့ၢ်တၢ်သးခုကစီၣ်ပျီတဂၤလၢလီၢ်ကျဲဒၣ်ဝဲ, ပှၤဂၤ 30 ဘျဲၣ်အံၤန့ၣ် ပှၤလၢတဂၤမ့မ့ၢ် ထံၣ်န့ၢ်တၢ်သးခုကစီၣ်နီၢ်နီၢ်, မ့ၢ်ပလၢၢ်ဘၣ်ကစၢ်ယ့ၣ်ၡူးခရံာ်နီၢ်နီၢ်, မ့ၢ်ပလၢၢ်ဘၣ်ကစၢ်ယွၤကလုၢ်ကထါအစိကမီၤနီၢ်နီၢ်, မ့ၢ်ပလၢၢ်ဘၣ်တၢ်သးခုကစီၣ်နီၢ်နီၢ်န့ၣ် သူမွဲခံဒီတဖျၢၣ်န့ၣ် အမူထီၣ်သ့လီၤ. အဃိဒီးကစၢ်ယွၤဧၢ, ဆိၣ်ဂ့ၤ ဟ့ၣ်စိဟ့ၣ်ကမီၤပဒီပုၢ်ဒီဝဲၢ်တဖၣ် ဒ်သိးကစၢ်ယ့ၣ်ၡူးခရံာ်အီၣ်လီၤဝဲ တၢ်စိကမီၤလၢမူခိၣ်ဒီးဟီၣ်ခိၣ်န့ၣ် အိၣ်ဒီးယၤလီၤ, ဒီးယဟ့ၣ်လီၤသုလီၤ. အဃိဒီးပဒီပုၢ်ဒီဝဲၢ်တဖၣ်ကပလၢၢ်ဘၣ်ဝဲ, ဒီးကမၤလိတၢ်ဒီးပညိၣ်တၢ်လၢကစၢ်ယွၤ, မၤလိတၢ်ပညိၣ်တၢ်လၢတၢ်စိတၢ်သးခုကစီၣ်, ကမၤလိတၢ်ဒီးပညိၣ်တၢ်လၢကစၢ်ယွၤအဖီတၢၢ်, ကမၤလိတၢ်ဒီးကပညိၣ်တၢ်လၢ ကထံၣ်တၢ်လၢကစၢ်ယွၤအဲၣ်ဒိးထံၣ်ဝဲ, ပဃ့ကညးဘၣ်နၤလီၤ. ဆိၣ်ဂ့ၤဆိၣ်ဝါ ပကၠိခိၣ် ပကၠိသရၣ်ကိးဂၤဒဲး, တၢ်သးခုကစီၣ်ကလၢထီၣ်ပှဲၤထီၣ်, ဒီးကစၢ်ယ့ၣ်ၡူးခရံာ်အတၢ်မၤကလၢထီၣ်ပှဲၤထီၣ်, ယွၤအဘီအမုၢ်ကရၤလီၤသး, ဒီးကစၢ်ယ့ၣ်ၡူးခရံာ် ကစၢ်ယွၤသးစီဆှံကမၤတၢ်လၢပဝဲတဂၤတဂၤအပူၤန့ၣ် ပဃ့ကညးနၤလီၤ. ဒီးပာ်လီၤက့ၤဆၢကတီၢ်ခဲလၢာ်လၢနစုပူၤ, ပျၢ်ပတၢ်ကမၣ် ဒိကနၣ်ပတၢ်ထုကဖၣ် ပဃ့ဒီးစံးဘျုးနၤထဲလၢပကစၢ်ခရံာ်မံၤလီၤ. အၤမ့ၣ်. ကဲ တၢ်ဘျုးနီၤ. အဝဲဒၣ် ပှၤလၢတစဲန့ၢ်ဘၣ်ယ homework